န့ၣ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တနံၤညါအံၤ ယဟံးန့ၢ်တၢ်ကစီၣ်လၢ Daily News Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် รันทด หนุ่มพิการสมอง เลี้ยงดูแม่ชรา ซ้ำหดหู่ใจ ชาวบ้านลือเป็นปอบ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ပှၤပိာ်ခွါခိၣ်နူာ်ဘၣ်ဒိတဂၤ အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်ကွဲးဖျါဝဲဒၣ်ကဲန့ၣ်မး အခိၣ်နူာ်ဘၣ်ဒိန့ၣ်တကးဒံးဘၣ် အဝဲဘၣ်ကွၢ်ထွဲဝဲဒၣ်ဒီးအမိၢ် handicap တဂၤကဒီး, ဝံၤဘျီန့ၣ် တဲဝဲဒၣ် နၤန့ၣ်အန့ၣ်ဒ်န့ၣ် ပှၤသဝီဖိန့ၣ် တဲဝဲဒၣ်လၢအမိၢ်လၢအကဲ handicap တဂၤန့ၣ် အတၢ်ကဲတၢ်ယိာ်တဲဝဲဒၣ်, အတၢ်န့ၣ်တၢ်အကထၢရးမးနၤ, တၢ်ကစီၣ်ကွဲးလီၤဝဲဒၣ်ဖဲ 1 3 2026 န့ၣ်လီၤ. တၢ်တခါအံၤတၢ်ကီဒိၣ်မး ဒီပုၢ်ဒီဝဲၢ်သ့ၣ်နီၤ, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲမဟါတနံၤဒီး လါထီၣ် 28 သီ 2026 န့ၣ် လၢပှၤဟံၣ်တဖျၢၣ် အနီၣ်ဂံၢ် 120 ကိးဝဲဒၣ် บ้านโนนสมบูรณ์ ตำบลบ้านธาตุ อำเภอเพ็ญ จังหวัดอุดรธานี ဖဲန့ၣ်န့ၣ်ဒီး တဲဝဲဒၣ်လၢ ဘၣ်တၢ်ပာ်ဖျါထီၣ်ဝဲဒၣ်လၢ ပှၤဒီဖိမိၢ်အိၣ်ဝဲဒၣ်ခံဂၤ ဒ်သိးယတဲဖဲမုၢ်ကီၢ်န့ၣ် အမိၢ်တဂၤန့ၣ်ဒီး အဝဲ handicap က့ၢ်ဂီၤဘၣ်ဒိဟူးဂဲၤတန့ၢ်ဘၣ် အိၣ်လၢလီၢ်မံခိၣ်, မ့မ့ၢ်လၢအဖိတဂၤဒီး အခိၣ်နူာ်ဘၣ်ဒိမၤသးဒ်သိးဒီးပှၤတအဲၣ်စၢၤဘၣ် ဒိၣ်ပျံၤဒိၣ်ပျံၤ စၢၤမထံစၢၤမထါမကံၣ်မကးကကန့ၣ်န့ၣ် တဲဝဲဒၣ်အိၣ်လၢဒၢးတဖျၢၣ်အပူၤဒီဖိမိၢ်ခံဂၤလီၤ. အတၢ်ဖံးတအိၣ်တၢ်မၤတအိၣ်ဘၣ် ဘၣ်ဆၢသၢအီၣ်ဝဲဒၣ် မ့ၤလၢပှၤလဲၤမၤစၢၤအီၤ ဝံၤဘျီန့ၣ်ဒီး ဘၣ်ဆၢသၢအီၣ်ဝဲဒၣ်မ့ၤလၢ သီခါလဲၤဒိးဆူအိၣ်တ့ၢ်သ့ၣ်တဖၣ်န့ၣ် မ့တမ့ၢ်ဘၣ်ခီန့ၣ်ဒီး ဘၣ်ဆၢသၢအီၣ်ဝဲဒၣ်မ့ၤလၢပှၤမၤဘူၣ်ပှၤမၤတီ ပှၤကံၢ်စုတၢၤခီၣ်ဖျီသးမ့ၤအိၣ်တ့ၢ်သ့ၣ်တဖၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်မ့မ့ၢ်လၢ ဖိလၢအက့ၢ်ဂီၤဂ့ၤသ့ၣ်တဖၣ်န့ၣ်ဒီး တဟဲမၤဘူၣ် တဟဲမၤဘူၣ်အမိၢ်တဂၤအံၤနီတဂၤလၢၤဘၣ်. ပာ်တ့ၢ်ကွံာ်ဝဲဒၣ်အမိၢ်ဒီး အဝဲဒၣ်အပုၢ်တဒါ စၢပထံစၢပထါတဂၤန့ၣ် တဲဝဲ တကးဒံးဘၣ် တၢ်ကစီၣ်န့ၣ်ဒီး ပာ်ဖျါကဒီးဝဲဒၣ်လၢအမိၢ်တဂၤအံၤန့ၣ် အတၢ်ကဲကးလၢတၢ်ယိာ် အဃိသတးဒီးန့ၣ်ဒီး အိၣ်ဝဲဒၣ်ဒီဖိမိၢ်ခံဂၤန့ၣ်ဒီး အဖိခွါလၢစၢမထံစၢမထါတဂၤ အခိၣ်နူာ်ဒီးဘၣ်ဒိက့ၤ ဘၣ်လဲၤဆှၢကအမိၢ်လၢတၢ်ဆါဟံၣ်ဒီးအကံလိ 10 ကဒီး တၢ်အမိၢ်န့ၣ်တၢ် handicap မး ဘၣ်လဲၤအိၣ်ကသံၣ်သရၣ်ထီဘိလီၤ. အဃိန့ၣ်ဒီး ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်န့ၣ်ဒီး ဘၣ်ယိၣ်ဝဲဒၣ်လၢ တၢ်ကီတၢ်ခဲကကဲထီၣ်ဖဲအဝဲလဲၤတၢ်လၢကျဲ လဲၤဆှၢအမိၢ်အဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ်ကွဲးဖျါဝဲဒၣ်ဆူမဲာ်ညါ မိၢ်လၢအကဲ handicap တဂၤန့ၣ် အမံၤလၢ နၢင်တံၣ် အသးအိၣ်ဝဲဒၣ် 74 နံၣ် အဝဲဒၣ်သံဝဲဒၣ်တခီပၤ သံတခီပၤန့ၣ် လၢအဆွဲတကပၤ ဟူးဂဲၤတန့ၢ်ဘၣ်, တဲတၢ်နာ်က့န့ၣ်ဒီး အပျ့ၤ ကနၣ်တအဲၣ်သ့ဘၣ်, တၢ်ပှၤသံတခီပၤန့ၣ်ဒ်ကန့ၣ်လီၤ. အဝဲဒၣ် အသးအိၣ်ဝဲဒၣ် 74 နံၣ် အိၣ်ဝဲဒၣ်ဒီးအဖိခွါတဂၤ အဖိခွါန့ၣ် အခိၣ်နူာ်ဘၣ်ဒိအမံၤလၢ ဖီစဝၣ် အသးအိၣ် 47 နံၣ်, ဒီးဖီစဝၣ်တဂၤအံၤန့ၣ်ဒီး အခိၣ်နူာ်ဘၣ်ဒိလၢအအိၣ်ဖျဲၣ်လီၤခါလံ, အခီပညီန့ၣ်ဒီး အိၣ်ဖျဲၣ်လီၤန့ၢ်ဃုာ်မး, မ့ၢ်ဟးန့ၣ်ဒီး စၢမထံစၢမထါ ဘၣ်ဆၣ်နာ်က့ဒီး အဂ့ၤတမံၤဒ်တဲဝဲဒၣ် အနီၢ်စဲးကၢၤလၢပှၤ လီၤမကၠီၤထီၣ်ဝဲဒၣ်လၢကပၤ စဲးကၢၤသၢပၣ်နာ်က့န့ၣ် အနီၢ်ဝဲဒၣ်သ့ဒံးတဲဝဲ, အိၣ်ဝဲဒၣ်လၢဒၢးတဖျၢၣ်အပူၤ, လၢဒၢးတဖျၢၣ်အပူၤန့ၣ်ဒီး အိၣ်ဝဲဒၣ်ဒီးတၢ်ဖီအီၣ်လီၢ်, အိၣ်ဝဲဒၣ်ဒီးတၢ်ဟးလီၢ်, ပှၤလဲၤထံၣ်ဝဲဒၣ်တမ့ၢ်တၢ်ဂ့ၤဘၣ် ပှၤတဂၤဧၢ တဲဝဲဒၣ်ဘၣ်အၢဘၣ်သီ တကဆှဲတကဆှီဘၣ်, နထဲပှၤဆံၣ်လီၤ, ဒီးတၢ်နနၢ်ပၢၢ်သ့လီၤ တၢ်အတဘၣ်ဂီၢ်နီတဂၤဘၣ် မ့ၢ်တဲလိၤလိၤဒီးအဂ့ၤဒ်တမံၤန့ၣ် အဖိခွါတဂၤန့ၣ် မ့ၢ်စၢမထံစၢမထါ ခိၣ်နူာ်ဘၣ်ဒိဘၣ်ဆၣ်သနာ်က့န့ၣ်ဒီး အကျၢၤကွၢ်ဒံးအမိၢ်တဂၤဒံး, ပှၤတၢ်မၤတၢ်ကစီၣ်န့ၣ်ဒီးသံကွၢ်ဝဲဒၣ် အဝဲဒၣ်တၢ်ဖံတံတဂၤအံၤန့ၣ် အမံၤလၢတံမ့ၢ်နီၤ, တဲဝဲဒၣ်သးဖိန့ၣ်အိၣ်ခဲလၢာ်ယဲၢ်ဂၤ သးဖိယဲၢ်ဂၤန့ၣ် အပိာ်ခွါလွံၢ်ဂၤ အပိာ်မုၣ်တဂၤ, မ့မ့ၢ်လၢဖီစဝၣ်လၢတၢ်အိၣ်ဒီးသးတဂၤအံၤမ့ၢ်ပှၤတဒါ, ပှၤတဒါတဂၤအံၤန့ၣ် တဲဝဲဒၣ်အခိၣ်နူာ်ဟးဂီၤလၢအအိၣ်ဖျဲၣ်လီၤသီခါလံ, မ့မ့ၢ်လၢအက့ၢ်ဂီၤဂ့ၤလွံၢ်ဂၤန့ၣ်ဒီး ထီၣ်ပှၢ်ဘျီန့ၣ်ဒီး လဲၤကွံာ်ဝဲဒၣ်တဂၤတပူၤတဂၤတတီၤဒီး ပာ်တ့ၢ်ကွံာ်ဝဲဒၣ်သးဒီးသးဖိတဒါခံဂၤအံၤန့ၣ် တဲဝဲဒၣ်, ဒီးလၢညါန့ၣ်ဒီးသးတမၤသးကကါအံၤဘၣ်, ဒီးသးလဲၤဟးဒီးသးလီၤဃံၤကဒီးဝဲဒၣ်ထံၣ်လီၤန့ၣ် မ့ၢ်တၢ်ဂ့ၤလၢ တပျၢ်ညါန့ၣ်ဒီး လၢအဆွဲတကပၤန့ၣ်ဒီး တၢ်လီၤဘျ့ဖးထီလီၤဝဲဒၣ်ဖဲဖဲန့ၣ်န့ၣ် တၢ်ဖံးတၢ်မၤတအိၣ်ဘၣ်, ဘၣ်ဆၢသၢအီၣ်ဝဲဒၣ်ပှၤသးပှၢ်စ့, အဲၣ်ဝံသးစူၤ ပှၤ handicap စ့, တလးတမၢလၢပဒိၣ်ဟ့ၣ်လီၤန့ၣ်လီၤ. ဝံၤဘျီန့ၣ်ဒီး အဝဲတဲဝဲဒၣ်ကကါအံၤ, ဖဲလဲၤတနံၤလဲၣ်လၢ ဘုဘ့ၣ်ဘုသးမ့ၢ်အိၣ်န့ၣ်ဒီး သးဖိခွါကၢမထံကၢမထါတဂၤန့ၣ်ဒီး တၢ်ဖီအီၣ်ဂ့ၤသးမ့ၢ်က့ၤ, ဘၣ်ဆၣ်သနာ်က့ဒီးန့ၣ်ဒီး ပှၤမ့ၢ်တဟဲဟ့ၣ်လီၤအီၣ်ပဘုသးဘၣ်ဒီး သးဖိခွါတဂၤအံၤကဒီးလီၤ, ကၢမထံကၢမထါတဂၤန့ၣ်ဒီး ဘၣ်လဲၤဝဲဒၣ်မကံးမကး, မကံးမကးလၢသီခါဖၠၣ်န့ၣ်ဒီး လဲၤဃ့အီၣ်ဝဲဒၣ်မ့ၤန့ၣ်, ဘၣ်နံၤနံၤဒီးသီခါမ့ၢ်သူၣ်ကညီၤသးကညီၤဒီး ဟ့ၣ်လီၤပှၤဘုဘ့ၣ်ဘုသးမၤတၢ်မၤမၤညၣ်ဒၢဒိၣ်ခိၣ်ဒိၣ်ဆံးက့ၤ, မ့တမ့ၢ်ဘၣ်ဃီန့ၣ်ဒီး လၢသဝီပူၤန့ၣ်ဒီး ပှၤမ့ၢ်မၤဘူၣ်မၤတီၢ်ပှၤကံၢ်စုတၢၤခီၣ်, ပှၤဖိထီၣ်န့ၢ်ဧါ, ပှၤတၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်ဒ်န့ၣ်န့ၣ်ဒီး ပလဲၤဃုအီၣ်ပှၤမ့ၤတဲဝဲဒၣ် ဝံၤဘျီန့ၣ်ဒီး တဲဝဲဒၣ်လၢ ပဒၢးပူၤန့ၣ်ဒုး မ့ၣ်အူတအိၣ်ဘၣ်, ဖးဆါတအိၣ်ဘၣ်, အဃိသတးဒီးန့ၣ်ဒီး ပဘၣ်ဃ့ပှၤမ့ၣ်အူလၢပကသူအီၤတလါန့ၣ် ပဘၣ်ဟ့ၣ်အီၤတလါတပီၢ်က့ၤ တဲဝဲ, တကးဒံးဘၣ် ပှၤသဝီဖိဖဲန့ၣ်န့ၣ်ဒီး အတၢ်တဲဂၤသးလၢသးကဲတၢ်ယူၤ တဲဝဲ, ပှၤဟဲမၤဘူၣ်သးတဘူၣ်နီတဂၤလၢၤကး, အဃိသတးဒီးန့ၣ် တဲဝဲဒၣ်ဝံသးစူၤ, ဝံသးစူၤဆိကမိၣ်သးလၢသးကဲတၢ်ယူၤတဂ့ၤ, သးတမ့ၢ်တၢ်ယူၤဘၣ်, တဲဝဲသးမ့ၢ်ဒၣ်ပှၤတဂၤလၢ အဆိက့မံနီၤ ဃ့တန့ၢ်ဟးတန့ၢ်ဘၣ်တၢ်လီၤ. ဝံၤဘျီန့ၣ်ဒီး ပှၤလၢအိၣ်ဘူးဒီးအီၤတဂၤ အမံၤလၢ นายสมบูรณ์ ดุจเกษม အသးအိၣ်ဝဲဒၣ် 55 နံၣ်, ပှၤတဂၤန့ၣ် สมบูรณ์ တဂၤန့ၣ် တဲဝဲဒၣ်သးကွၢ်ထွဲတၢ်ဒိဖိမိၢ်ခံဂၤအံၤထီဘိလီၤ. အအိးထီၣ်ဝဲဒၣ်ဆဲ တ့မီတကါ ပျီ တဲဝဲဒၣ်လၢညါန့ၣ် ဒုးသးတအိၣ်ဖဲအံၤဘၣ် သးလဲၤအိးထီၣ်ဆဲလၢတၢ်လီၢ်အဂၤ ဘၣ်ဆၣ်သနာ်က့ဒီးန့ၣ်ဒီး တခီညါအံၤ သးဟးက့ၤကဒါက့ၤလၢဟံၣ်, သးဟးက့ၤအိးထီၣ်သးဆဲန့ၢ် 3 လါလံ. တိခိၣ်န့ၣ်ဒီး သးတသ့ၣ်ညါက့ၤဘၣ်, သးထံၣ်လၢ အတၢ်ဖိတဒါကပံၢ်ကပၢ်တဂၤ နီၢ်စဲးကလဲၤဆှၢအမိၢ်ဒီး အ့ၣ်ဒီးသးကွၢ်တကၢ်လဲၣ်, အမိၢ်တဂၤဒီးလဲၤလၢတၢ်ဆါဟံၣ်ဒီးဘၣ်မံနီၤအဖိတဂၤဒီးညိၣ်ဖှံညိၣ်ဖှဲ အ့ၣ် သးကွၢ်ကွၢ်ဒီးဘၣ်လဲၤတၢ်ဆါဟံၣ်ယံၤအကံလိ 10 ညါ, သးသံကွၢ်သံဒီးအီၤ မ့ၢ်ဝဲသ့ဧါ တဲဝဲဒၣ်ပှၤခံဂၤတၢ်ပှၤတဘၣ်ဂီၢ်နီတဂၤဧၢ, သးသးကညီၤဘၣ်ဒိၣ်မး တဲဝဲ, သးလဲၤကွၢ်စူၣ်အီၤဒီး တၢ်မ့ၢ်ဘၣ်ဂီၢ်တနံၤနံၤဒီး သးလဲၤပှ့ၤန့ၢ်အီၤတၢ်အီၣ်တၢ်အီက့ၤ, အဃိသတးဒီးန့ၣ်ဒီး တဲဝဲဒၣ်လၢညါဒီးသးပှ့ၤန့ၢ်အီၤကပၢၤ, သးဟ့ၣ်လီၤဒီးတၢ်အီၣ်တၢ်အီသ့ၣ်တဖၣ်တနီၤ ဝံၤဘျီလၢခံဒီး သးကွၢ်အစဲးကဲတဆိန့ၣ်ဒီးတၢ် မကံၢ်မကးလၢ ဒ်သိးဝဲဒၣ်ဒီးအကစၢ်န့ၣ် သးသးအုးလၢနီၢ်နီၢ်နီၢ်ဝဲဒၣ်ဒီးတၢ်ကလီၤသူအီၤကကူန့ၢ်အီၤလၢကျဲကပၤအဃိန့ၣ်ဒီး သးမၤဘၣ်ဂီၢ်ထီၣ်န့ၢ်က့ၤအီၤတၢ်ကလၢၤထီၣ်, ဝံၤဘျီန့ၣ်ဒီး ဒ်သိးဒီးလဲၤဆှၢဝဲဒၣ်အမိၢ် သးပှၢ် handicap န့ၣ် လၢတၢ်ဆါဟံၣ်ကဘၣ်ဂီၢ်အဂီၢ်, အ့ သးလဲၤထံၣ်သီသီခါန့ၣ် တဲဝဲဒၣ်သးတူၢ်တန့ၢ်ဘၣ်နီၤ သးမဲာ်ထံလီၤညီ, သးကွၢ်ဒီးဘၣ်မတၤလဲၣ် ပှၤကညီတဂၤဒီး တၢ်အိၣ်မူဘၣ်နးဘၣ်ကျံၤမးထဲထဲအံၤညါအံၤ, နီတကးဒံးဘၣ်ဒီးသးနၢ်ဟူကဒီး ပှၤတဲဝဲဒၣ်လၢ အမိၢ်တဂၤန့ၣ် တၢ်ကဲတၢ်ယူၤဂၤ, အဃိန့ၣ်ဒီးတၢ်လၢပှၤသဝီဖိ တမၤစၢၤဘၣ်လံဒီး ပှၤတဲလၢကဲတၢ်ယူၤဘျီဒီး ပှၤသဝီဖိတလဲၤမၤဘူးစၢၤလိာ်အီၤလၢ အဃိသတးဒီးန့ၣ်ဒီး တဲဝဲဒၣ် သးလဲၤကွၢ်လၢသးကစၢ်လီၤ အတမ့ၢ်တၢ်ယူၤဘၣ်တဲဝဲ, မ့ၢ်ပှၤတဂၤလၢ အလီၤသးကညီၤဒိၣ်ကတၢၢ်လီၤ. ဒီးအဝဲတဲဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်န့ၣ်ဒီး တမ့ၢ်သးဘူးသးတံၢ်ဘၣ် တဲဝဲဒၣ်ဃီခီဒီးမဲာ်ထံလီၤပၠးက့ၤ သးကညီၤဘၣ်ဝဲဒၣ်မး, ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကါအံၤလၢညါန့ၣ် အဝဲဒၣ်တၢ်မုၣ်ပှၢ်န့ၣ် တၢ်အဖိမုၣ်တဂၤလီၤ မ့ၢ်ယၤ တဲဝဲဒၣ်န့ၣ် အဖိခွါလွံၢ်ဂၤ အဖိမုၣ်တဂၤ, အဖိမုၣ်ထဲတဂၤန့ၣ် တၢ်အိၣ်ဖဲဒၢးတဖျၢၣ်အံၤအပူၤ, ဝံၤဘျီန့ၣ်ဒီး အတၢ် အမိၢ်ဒီးအပုၢ်တဒါ လၢအတဘၣ်ဂီၢ်ဘၣ်ခံဂၤအံၤန့ၣ် မၢဝဲတၢ်လဲၤအိၣ်လၢ အဝဲဒၣ်ဘူးလၢပှၤပူၤကျါန့ၣ်, ဘၣ်ဆၣ်သနာ်က့ဒီးလၢခံန့ၣ်ဒီး ပှၤပူၤကျါန့ၣ်ဒီးတၢ် အကဲပှၤဒူသဝီအတၢ်မး, ပှၤလဲၤခူၣ်လီၤထံကမါဖဲန့ၣ်ဘျီန့ၣ်ဒီး အဝဲဘၣ်ဟဲက့ၤအိၣ်ကဒါဝဲဒၣ်ဖဲအဒၢးန့ၣ် အဖိပျၢ်ညါန့ၣ် အဖိမုၣ် ပာ်တ့ၢ်အီၤသုးဘၣ် အဖိမုၣ်ထွဲကွံာ်လဲၤအိၣ်ကဒါဝဲလၢ ร้อยเอ็ด န့ၣ်, မ့မ့ၢ်လၢအဖိလၢအက့ၢ်အဂီၤဂ့ၤသ့ၣ်တဖၣ်န့ၣ်ဒုး တဟဲက့ၤမၤဘူး အဝဲဒၣ်အမိၢ်နီတဂၤလၢၤဘၣ်, အဖိပိာ်ခွါသ့ၣ်တဖၣ်န့ၣ် ထီၣ်ဖိထီၣ်လံၤဘျီန့ၣ် တဟဲက့ၤကၢလိာ်လၢၤဘၣ်. မ့မ့ၢ်လၢအစဲးကၢ လၢအသူဝဲဒၣ်တဆိအံၤန့ၣ်ဒီး အီစီမီဟ့ၣ်လီၤအီၤ, တၢ်လၢအီစီမီန့ၣ်ဒီးကဲ ဒူသဝီပူၤပှၤလၢအမၤစၢၤကသံၣ်သရၣ်အတၢ်မၤလၢသဝီပူၤမး, အီစီမီဟ့ၣ်လီၤအီၤ, ဝံၤဘျီန့ၣ်ဒီး ပှၤလၢဟ့ၣ်လီၤအီၤတဆီကဒီးန့ၣ် ကဲဝဲဒၣ်ကသံၣ်သရၣ်မုၣ်တဂၤ, ကသံၣ်သရၣ်မုၣ်တဂၤန့ၣ်ဒီး အဝဲဒၣ်အီစီမီလဲၤတဲဘၣ်အီၤ လၢတၢ်ဒီဖိမိၢ်ခံဂၤအံၤန့ၣ်အဂ့ၢ်, ဝံၤဘျီန့ၣ်ဒီး ကသံၣ်သရၣ်ကနၣ်ကနၣ်ဝဲဒၣ်ဒီးသးကညီၤ, ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ် ဆိုင်ကယ်တချို့အံၤန့ၣ် မၢဝဲဒၣ်တၢ်ဒီဖိမိၢ်ခံဂၤသူအီၤဒီးအီၣ်စီၤဘီၣ် ဟဲက့ၤကၠီၤန့ၢ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး လၢခံဘျီန့ၣ်ဒီး ကသံၣ်သရၣ်မုၣ်တဂၤဃီအံၤန့ၣ်လီၤ. ငါဝဲဒၣ် အတၢ်ဖိခွါကပံၢ်ကပၢ်တဂၤအံၤန့ၣ် လဲၤလူစၢၤအီၤတၢ်ထံ နီၢ်ဒ်သိးဒီးကန့ၢ်ကျိၣ်ကန့ၢ်စ့အဂီၢ် တဲဝဲဒၣ်ကကန့ၣ်မး နီၢ်ဒ်သိးဒီးကန့ၢ်ပှ့ၤအီၣ်ကန့ၢ်ပှ့ၤအီဘၣ်ဝဲဒၣ် အဃိသတးဒီးန့ၣ်ဒီး အဆိုင်ကယ်န့ၣ်ဒီး သးမၤဂ့ၤထီၣ်န့ၢ်က့ၤအီၤ ဝံၤဘျီန့ၣ်ဒီး ဖဲန့ၣ်န့ၣ်ဒီး အဝဲဒၣ်အတၢ်န့ၣ် အဆင်ပြေတစဲးဖိကံ တဲဝဲဒၣ် နီၢ်ဒ်သိးဒီးလဲၤဆှၢဝဲဒၣ် လၢအမိၢ်ကန့ၢ်အဂီၢ် ဒီးကသံၣ်သရၣ်မုၣ်န့ၣ်ဒီး တၢ်ငါအီၤလၢတၢ်လူထံ ပူၤတဲာ်ပူၤတီၤ ဘၣ်ဆၣ်နာ်က့ဒီး မၤသးဒ်သိးဒီး တၢ်ဆိၣ်အၢလီၤကတၢၢ်ဘၣ်ကဒီးအီၤ ကသံၣ်သရၣ်မုၣ်လၢမၤစၢၤအီၤ ဆိုင်ကယ်တဂၤန့ၣ် ဒီးအဝဲဒၣ် တၢ်ငါအလူတၢ်ထံတဂၤန့ၣ် ဒီးသံကဒီးဝဲဒၣ်သုဘၣ်ဒီး တဲဝဲဒၣ် ဒီးတပျၢ်ညါန့ၣ်ဒီး တၢ်မတဂၤလီၤကငါက့ၤအီၤ ပှၤတငါအီၤလၢၤဘၣ်ဒီး အကျိၣ်စ့တအိၣ်ဝဲဒၣ်လၢၤဘၣ်န့ၣ် အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး အဝဲဘၣ်ဟးဃ့အီၣ်က့ၤဝဲဒၣ်ဘုဘ့ၣ်ဘုသး နီၢ်လၢမ့ၤလၢသီခါဖၠၣ်ပူၤန့ၣ်လီၤ. အဃိသတးဒီးန့ၣ်ဒီး မတဂၤလဲၣ် ကဟဲငါပှၤကပံၢ်ကပၢ်ကကအံၤဖံးတၢ်မၤတၢ်တဲဝဲဒၣ် အဃိသတးဒီးန့ၣ်ဒီး သးအဲၣ်ဒိးဃ့ကညး တဲဝဲဒၣ်တၢ်ကရၢကရိသ့ၣ်တဖၣ် ပဒိၣ်ပပှၢ် ဟဲကွၢ်စၢၤ ဟဲအံးထွဲကွၢ်ထွဲကွၢ်တၢ်ဒီဖိမိၢ်ခံဂၤထံး အတၢ်အိၣ်မူန့ၣ်နးဒိၣ်မး တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ နီၢ်မ့ၢ်အဲၣ်ဒိးမၤစၢၤဝဲဒၣ်တၢ်ဒီဖိမိၢ်ခံဂၤအံၤန့ၣ် သုဆှၢဃီၤန့ၢ်အီၤလိၤလိၤ လၢအနီၢ်ကစၢ်ဒၣ်ဝဲအ bank account ပူၤသ့လီၤ. အ bank န့ၣ်ဒီး ကဲဝဲဒၣ် ธนาคารออมสิน bank အဝဲဒၣ်မတၤဒ်လဲၣ်ကိးဝဲဒၣ် government saving bank အနီၣ်ဂံၢ်န့ၣ် ဝး 2 ဝး 3 ဝး 8 1 8 6 3 2 7 ဝး 2 ဝး 3 ဝး 8 1 8 6 3 2 7 အဝဲန့ၣ်မ့ၢ်ဝဲဒၣ် အ bank account န့ၣ်လီၤ. အ bank န့ၣ်ဒီး အဝဲသူဝဲဒၣ်လၢ အဖိခွါ လၢအ handicap ကပံၢ်ကပၢ်တဂၤန့ၣ် အမံၤ พรสวรรค์ สร้างยศ န့ၣ်လီၤ. တဲဝဲဒၣ်လၢ ပှၤမ့ၢ်အဲၣ်ဒိးမၤစၢၤန့ၣ်ဒီး မၤစၢၤဝဲဒၣ်သ့န့ၣ်လီၤ. ဝံသးစူၤ bank account တိခိၣ်တဖျၢၣ်န့ၣ် အမိၢ်တၢ်ဃီ လၢအမိၢ်တၢ်ဃီ ပှၤမ့ၢ်အဲၣ်ဒိးမၤစၢၤဒီး သုမၤစၢၤအီၤသ့န့ၣ်လီၤ. တဲဝဲဒၣ်ကကန့ၣ် အဝဲန့ၣ်ဒီးမ့ၢ်ကဒီးဝဲဒၣ် တၢ်ဂ့ၢ်တၢ်ကျိၤလၢအလီၤသးကညီၤတခါကဒီး လၢဟံးန့ၢ်ဒီးတဲဂုာ်တံၤဖိသကိးဖိဖဲမဟါတနံၤဒီး ယတဲဂုာ်တံၤသကိးလၢ ဖိသၣ် 13 နံၣ်တဂၤ အဘၣ်ဝဲဒၣ် leukemia cancer လၢအသွံၣ်ဝါအကျါ တၢ်တဂၤန့ၣ် နာ်က့န့ၣ်ဒီး အပၢ်တမၤအီၤဘၣ်ဒီး ဘၣ်အိၣ်လၢ အဝဲဒၣ်ဟံၣ်တၢးကဆူး ဃီတၢးကဆူး နးတချုးက့ၤ အအံၤတဂၤဒီးအဖိလံၤတမၤကၤအီၤဒီးဘၣ်ဒီး တၢ်ကွၢ်ကးလၢကၠီတၢ်တခါအံၤ အဝဲန့ၣ်ဒီးမ့ၢ်ဝဲဒၣ်ပှၤ လၢအလီၤသးကညီၤဒီဖိမိၢ်ခံဂၤ အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.